အိၣ်ဆူၣ်အိၣ်ချ့ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ, တဘျီယကဟဲတဲဂုာ်န့ၢ်သု ဘၣ်ဃးလၢပူဖိတယုၢ်န့ၣ်လီၤ. ယပူန့ၣ်ဘၣ်တၢ်ကိးအမံၤလၢ နီၢ်ဘီၣ်ဖီၣ်အပူ, နီၢ်ဘီၣ်ဖီၣ်အပူ. တၢ်လၢနီၢ်ဘီၣ်ဖီၣ်အပူန့ၣ် ကဲထီၣ်အသးဒ်လဲၣ်န့ၣ် တၢ်တဲဝဲဒၣ်ဒ်အံၤ, တၢ်တဲဝဲဒၣ်လၢပျၢၤတဘျီ သဝီအိၣ်ဝဲဒၣ်တဖျၢၣ်, လၢသဝီတဖျၢၣ်န့ၣ်အပူၤန့ၣ် ပှၤအိၣ်ဝဲဒၣ်အကလုာ်ကလုာ်, ပှၤကဲဒိအိၣ်, ပှၤဖှီၣ်ဖိယာ်ဖိအိၣ်, ပှၤဃုထၢအီၣ်တၢ်ဖိအိၣ်, ပှၤဟးဃ့အီၣ်တၢ်အိၣ်, စီၤလိာ်စီၤပၤအိၣ်, ပှၤအိၣ်အကလုာ်ကလုာ်. တၢ်စံးဝဲဒၣ်လၢသဝီတဖျၢၣ်အပူၤန့ၣ် အိၣ်စ့ၢ်ကီးဝဲဒၣ်ဒီးဖံသးပှၢ်ဒီးဖုသးပှၢ်ခံဘိ. အဝဲသ့ၣ်ခံဂၤန့ၣ် အိၣ်လံအနံၣ် 50 ဒီး 60 လံခံဂၤန့ၣ်. မ့မ့ၢ်အဝဲအတၢ်အိၣ်တၢ်ဆိးအလီၢ်တခီန့ၣ် အဝဲသ့ၣ်လဲၤသူၣ်အဟံၣ်န့ၣ်လၢကစၢၢ်ခီၣ်ထံး, ဒီးအဝဲအိၣ်မူဝဲဖဲန့ၣ်ဒီးအိၣ်ဝဲဖဲကစၢၢ်ခီၣ်ထံးန့ၣ်. အဝဲသ့ၣ်ခံဂၤန့ၣ် မၤတၢ်မနုၤလဲၣ်န့ၣ် အဝဲခံဂၤန့ၣ် လုၢ်အီၣ်အသးသမူလၢ တၢ်လဲၤထီၣ်လၢကစၢၢ်ခိၣ်ဒီးဃုဝဲဒၣ်ဘီၣ်ဒီး ဟဲက့ၤလီၤဆါဝဲဒၣ်လၢဝ့ၢ်ပူၤ, ဟဲက့ၤလီၤဆါဝဲဒၣ်လၢဒူပူၤသဝီပူၤ. ဒီးတဘျီဘျီန့ၣ် ပှၤပှ့ၤအီၤစၢၤအတၢ်, တဘျီဘျီန့ၣ် ပှၤတပှ့ၤစၢၤအီၤအတၢ်ဘၣ်. ကိးနံၤကိးနံၤန့ၣ်စ့န့ၢ်, ကိးနံၤကိးနံၤန့ၣ်စ့တန့ၢ်ဘၣ်. နာ်သက့ဒီး အဝဲသ့ၣ်ခံဂၤန့ၣ် တမ့ၢ်ပှၤလၢအဖဲးခုးဖဲးသံမၤစံးမၤပှဲၤဘၣ်အဃိသတးဒီး အဝဲသ့ၣ်ခံဂၤန့ၣ် လုၢ်အီၣ်အသးသမူလၢတၢ်ဃုကျီဆါအီၤဘီၣ်န့ၣ်လီၤ. တၢ်စံးဝဲဒၣ်လၢအဝဲသ့ၣ်ခံဂၤန့ၣ် ဃုကျီဆါအီၤဘီၣ်န့ၣ် မ့ၢ်လဲၤဆါဝဲလၢဝ့ၢ်ပူၤန့ၣ် ပှၤလၢအသူၣ်ကညီၤသးကညီၤအီၤ မ့ၢ်အိၣ်ဒီးပှ့ၤစၢၤအီၤအဝဲသ့ၣ်အဘီၣ်. မ့မ့ၢ်ပှၤလၢအတဲအါတဲစှၤတၢ်မုာ်န့ၣ် တဲဆါတဲနုာ်တၢ်အိၣ်တကရၢန့ၣ် တဲအၢတဲသီအတမၤဘူးမၤလီၤအီၤဘၣ်, အိၣ်ဒၣ်တဲအၢတဲသီအီၤန့ၣ် အိၣ်စ့ၢ်ကီးလီၤ. အဃိန့ၣ် အဝဲသ့ၣ်ခံဂၤန့ၣ် ဘၣ်တူၢ်ဘၣ်တၢ်အမျိုးမျိုးလီၤ. ခီဖျိလၢပှၤလၢကမၤစၢၤအဝဲသ့ၣ် ဒီးဖိလံၤလၢကကွၢ်ထွဲအဝဲသ့ၣ်န့ၣ် တအိၣ်နီတဂၤဘၣ်အဃိသတးဒီး အဝဲသ့ၣ်ခံဂၤန့ၣ် မံန့ၢ်လိာ်သးဖးယံာ်လံ ဘၣ်ဆၣ်သနာ်က့န့ၣ် အဝဲသ့ၣ်အဖိတအိၣ်နီတဂၤဘၣ်အဃိဒီး အဝဲသ့ၣ်ဘၣ်လုၢ်အီၣ်သးသမူလၢတၢ်ဃုကျီဆါအဘီၣ် လၢအဝဲအဂီၢ်န့ၣ်မ့ၢ်တၢ်ညီညီဖိ, ဘၣ်ဆၣ်ဒီးတနံၤဂီၢ်တနံၤဂီၢ်န့ၣ် မၤအီၤလုၢ်အီၣ်အသးသမူယါန့ၣ် မံတန့ၢ်ဘၣ်သနာ်က့ဒီး လဲၤဆါဝဲ, မံန့ၢ်သနာ်က့ဒီးလဲၤဆါဝဲဒ်န့ၣ်လီၤ. အဝဲသ့ၣ်ခံဂၤန့ၣ် လုၢ်အီၣ်အသးသမူဒ်န့ၣ်. အဝဲသ့ၣ်ခံဂၤန့ၣ် လုၢ်အီၣ်အသးသမူအိၣ်လံအါနံၣ်အါလါ အနံၣ်လၢအဆံ, ဆံဘျဲၣ်ခံဆံလံ, ဘၣ်ဆၣ်ဒီးတကဲဒိၣ်နီတဘျီဘၣ်အဃိသတးဒီး တၢ်တဲဝဲဒၣ်လၢ မုၢ်ဃါချုးစီၤပၤအိၣ်လၢမူခိၣ်န့ၣ်ကွၢ်လီၤအဝဲသ့ၣ်ဒီး သူၣ်ကညီၤသးကညီၤဘၣ်ဖံသးပှၢ်ဒီးဖုသးပှၢ်ခံဘိဒိၣ်မးလီၤ. အဃိသတးန့ၣ် အဝဲသ့ၣ်ကမၤစၢၤဝဲဒ်လဲၣ်န့ၣ် တၢၣ်ပီၣ်တၢၣ်ပီၣ်တဲသကိးတၢ်ဒီးအဒီဖိမိၢ်ဒီဖိပၢ်ဒီးအခ့ဒီးအပှၤသ့ၣ်တဖၣ်န့ၣ် လၢကမၤစၢၤဝဲဒၣ်ဖံသးပှၢ်ဒီးဖုသးပှၢ်ခံဘိအတၢ်အိၣ်မူ လၢကအီၣ်ဘၣ်အီဘၣ်ဒီးကကဲဒိၣ်ကဲထီအဂီၢ်န့ၣ် ကမၤစၢၤဝဲဒ်လဲၣ်န့ၣ် အဝဲသ့ၣ်တဲသကိးတၢၣ်ပီၣ်တၢၣ်ပီၣ်လိာ်သး လၢမူခိၣ်န့ၣ်တဒူၣ်န့ၣ်. အဝဲန့ၣ်တဘျီန့ၣ် တဘၣ်တနံၤတခီန့ၣ် ဖံသးပှၢ်ဒီးဖုသးပှၢ်န့ၣ် အိၣ်ကတဲာ်ကတီၤအသးလၢအဝဲသ့ၣ်ကလဲၤကျီဆါဝဲဒၣ်ဘီၣ်န့ၣ်လီၤ. အဝဲန့ၣ်တဘျီန့ၣ် မ့မ့ၢ်လၢဖံဒီးဖုခံဂၤန့ၣ် အိၣ်ကတဲာ်ကတီၤအသးဝံၤဒီး စိာ်ထီၣ်တဘျုးဖိ စိာ်ထီၣ်သဲးသးဖိ စိာ်ထီၣ်မိၢ်ဖိခွါဖိလၢအထၢၣ်ပူၤဒီး ဝံၤဒီးအကုတဂၤတကုဒီး အဃဲၤတဂၤတဘ့ၣ်ဒီး လဲၤထီၣ်ဝဲဒၣ်လၢကစၢၢ်ခိၣ်န့ၣ်လီၤ. လဲၤထီၣ်လၢကစၢၢ်ခိၣ်န့ၣ် လဲၤတလူၤထီၣ်တလူၤ လဲၤတလူၤထီၣ်တလူၤ, ခီဖျိလၢအဝဲသ့ၣ်ဘၣ်လဲၤတလူၤထီၣ်တလူၤလဲၣ်န့ၣ် ဘၣ်မနုၤအဃိလဲၣ်န့ၣ် ဘီၣ်သ့ၣ်တဖၣ်န့ၣ် အဝဲသ့ၣ်ကျီဝဲဒၣ်အနံၣ်ဘၣ်အနံၣ် အလါဘၣ်အလါအဃိန့ၣ် ထီၣ်တကဲ ဒိၣ်တကဲဘၣ်အဃိန့ၣ် အဝဲသ့ၣ်ဘၣ်လဲၤဃုဝဲလၢတၢ်လီၢ်အယံၤအယံၤန့ၣ်လီၤ. ဘၣ်ဆၣ်ဒီးအဝဲခံဂၤန့ၣ် ခီဖျိလၢလုၢ်အီၣ်အသးသမူလၢတၢ်ဃုကျီဆါဘီၣ်အဃိသတးဒီး ယံၤဂ့ၤဘီၣ်ဂ့ၤန့ၣ် လဲၤဝဲလီၤ ဂုာ်ကျဲးစၢးဝဲလီၤခံဂၤန့ၣ် လၢကအသးသမူ ကအီၣ်ဘၣ်ဝဲအဂီၢ်ဒီးကမူဘၣ်ဝဲအဂီၢ်န့ၣ် တၢ်တဲဝဲလၢဖံသးပှၢ်ဒီးဖုသးပှၢ်ခံဘိန့ၣ် လဲၤဝဲလီၤ ထီၣ်ကစၢၢ်တလူၤဘၣ်တလူၤ လီၤကစၢၢ်တလူၤဘၣ်တလူၤ ထီၣ်လီၤထီၣ်လီၤဒီးလဲၤထီၣ်ဝဲဒၣ်လၢကစၢၢ်တဖျၢၣ်, ကစၢၢ်တဖျၢၣ်န့ၣ် ဘီၣ်သ့ၣ်တဖၣ်န့ၣ် အိၣ်သနာ်က့ဒီး တဂ့ၤနီတဖျၢၣ်ဘၣ်. လဲၤကျီဝဲတဖျၢၣ်ဖျၢၣ်ဒီးဘီၣ်အုၣ်ဝံၤ, လၢအဖံစ့ၢ်ကီးမ့ၢ်လဲၤကျီဝဲဒၣ်ဘီၣ်တဖျၢၣ်ဖျၢၣ်ဒီးအုၣ်ဝံၤ, ခံဂၤန့ၣ်မၤတဘၣ်ဘၣ်, မုာ်ထူၣ်လံ, ကျီဘီၣ်တန့ၢ်နီတဖျၢၣ်ဘၣ်, လၢကဟဲက့ၤစီၤဆါဝဲလၢဝ့ၢ်ပူၤအဂီၢ်န့ၣ်, ဘၣ်ဆၣ်ဒီးဂုာ်ကျဲးစၢးကလီခံဂၤန့ၣ် လူၤကျီလူၤကျီလူၤဃုလူၤဃု တန့ၢ်နီတဖျၢၣ်ဘၣ်လၢ ဘူးဒီးလၢမုၢ်ကဟါန့ၣ်, ဘူးဒီးလၢမုၢ်ကဟါအဆၢကတီၢ် လၢ 2 နၣ်ရံၣ် 3 နၣ်ရံၣ်အဆၢကတီၢ်န့ၣ်, လၢမုၢ်လီၤဝဲဒၣ်လၢကစၢၢ်ဘီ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 န့ၣ်, မ့မ့ၢ်လၢဖုတဂၤန့ၣ် တၢ်တဲဝဲဒၣ်လဲၤထံၣ်ဝဲဒၣ် ဘီၣ်တဖျၢၣ်န့ၣ် ဒိၣ်တၢ်ဒိၣ်ဒိၣ်သီသီဂ့ၤဂ့ၤထီထီဖိဒီး လၢအခိၣ်ထီအလိၤန့ၣ် အိၣ်ဝဲဒၣ်ဒီး တကီဖီတပီၢ်, တကီဖီတပီၢ်အပူၤန့ၣ် အိၣ်ဝဲဒၣ်ဒီးဖိသၣ်တဂၤတဲဝဲဒၣ်. အဝဲန့ၣ်တဘျီန့ၣ် အဝဲဒၣ်ထံၣ်ဝဲဒၣ် တကီဖီတပီၢ်ဒီးအပူၤန့ၣ် အိၣ်ဝဲဒၣ်ဒီးဖိသၣ်တဂၤအဃိသတးဒီး အသူၣ်ခုသးခု မ့ၢ်ကဘၣ်မၤဝဲဒ်လဲၣ်, မ့ၢ်ကဘၣ်လဲၤန့ၢ်ဝဲဧါ, မ့ၢ်တလဲၤန့ၢ်ဝဲဧါ, မ့ၢ်တၢ်ဝံတၢ်နါအဖိလိၣ်တၢ်သးခီန့ၣ် ပျံၤတၢ်ဖဲန့ၣ် သးခုဖဲန့ၣ်ဒီး ကိးဝဲဒၣ်အဖံန့ၣ်လီၤ. ဖံဧၢ, တဲဝဲဒၣ်, နဟဲကွၢ်စၢ်လံတဘျီ, တၢ်ဖိသၣ်တဂၤဟဲအိၣ်ဝဲဒၣ်လၢ ဝၣ်ဘီၣ်တဖျၢၣ်အံၤအခိၣ်ထီၣ်, အိၣ်စ့ၢ်ကီးဒီးတကီဖီတပီၢ်ဒီး အအိၣ်ပူၤန့ၣ်အိၣ်ဝဲဒၣ်ဒီးဖိသၣ်တဂၤလီၤ. မ့ၢ်တၢ်ဒ်လဲၣ်ခီလဲၣ်, တၢ်ဖံဧၢ, နဟဲကွၢ်တဘျီတဲဝဲဒၣ်. မ့မ့ၢ်လၢအဖံန့ၣ်ဟဲဃ့ၢ်အီၤကၠီကၠီဒီးဟဲကွၢ်ဝဲ, အၢ, တၢ်အံၤ လီၤပတြၢၤ, လီၤကမၢကမၣ်ဒိၣ်မးလီၤ. မ့ၢ်တၢ်မၤအသးဒီးပှၤဒ်လဲၣ်, တၢ်တနံၤတဲန့ၣ် အဖုန့ၣ်, အဖုတဲန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကမ့ၢ်ဝဲဒၣ်တၢ်ထံတၢ်တီ သ့ၣ်ကစၢ်ဝၣ်ကစၢ်, တၢ်ထံတၢ်တီလၢမူခိၣ်ဟ့ၣ်လီၤပှၤလီၤကးသု တဲဝဲဒၣ်. ဘၣ်မနုၤလဲၣ်န့ၣ် ပဃုဘီၣ်ဒီတနံၤညါ ပတန့ၢ်ဘီၣ်နီတဖျၢၣ်ဘၣ်, ဘီၣ်တဖျၢၣ်ဖျၢၣ်ဒီး ပမ့ၢ်ထံၣ်သနာ်က့ဒီးအိၣ်ထဲတဂ့ၤတဝါဘၣ်. မ့မ့ၢ်တၢ်တဖျၢၣ်န့ၣ်ဂ့ၤဝါဝဲကစီဒီ, တကးဘၣ်အိၣ်ဝဲဒၣ်ဒီး တကီဖီတပီၢ်, တကီဖီတပီၢ်အပူၤန့ၣ် အိၣ်ဝဲဒၣ်ဒီးဖိသၣ်တဂၤအဃိသတးဒီး ဒ်လဲၣ်ဂ့ၤဒ်လဲၣ်န့ၣ် ပကဘၣ်န့ၢ်ဒီးက့ၤကွၢ်လုၢ်ဒိၣ်ဒီးက့ၤလီၤ ဖိသၣ်တဂၤအံၤ. ပမ့ၢ်တန့ၢ် ဒီးပမ့ၢ်တလုၢ်ဒိၣ်ဒီးဘၣ်န့ၣ် ဖိသၣ်အံၤန့ၣ် ကလီၤမၢ်ကဟးဂီၤဒီးကသံဝဲဒၣ်န့ၣ်လီၤ တဲလီၤသးခံဂၤန့ၣ်. အဝဲန့ၣ်ဘီဖံဒီးဖုခံဂၤန့ၣ် စိာ်ထီၣ်ဝဲဒၣ်ဖိသၣ်တဂၤန့ၣ်, မ့မ့ၢ်လၢဖိသၣ်အီငဲဖိတဂၤန့ၣ် ကဲဝဲဒၣ်လၢအပိာ်မုၣ်, ဖိသၣ်အီငဲဖိတဂၤန့ၣ် ဖဲအဝဲအိၣ်လၢတကီဖီအပီၢ်အပူၤအခါန့ၣ် တၢ်စံးဝဲဒၣ်အဝဲပၣ်ဃုာ်ဝဲဒၣ်ဒီးမနုၤလဲၣ်န့ၣ် ပၣ်ဃုာ်ဝဲဒၣ်ဒီးခီၣ်ဖံးထူတခိၣ်န့ၣ်လီၤ. ဘၣ်ဆၣ်ဒီးခီၣ်ဖံးထူတခိၣ်န့ၣ် တၢ်ဖိသၣ်န့ၣ်ဒၢးဝဲလၢအခီၣ်လိၤ, ဒၢးဝဲသ့စးမုၢ်နၤမုၢ်လီၤ. နာ်က့ဒီး အလဲၤတၢ်က့ၤတၢ်တသ့ဒံးဘၣ်, တသ့ၣ်ညါမုၢ်ထီၣ်မုၢ်နုာ် တသ့ၣ်ညါတၢ်နီတမံၤဘၣ်. ဒ်သိးဒီးဖိသၣ်လၢအိၣ်ဖျဲၣ်ဒီး ဆံးဆံးဖိကိးလံလူဖိတဂၤန့ၣ်လီၤ. အဃိသတးဒီးဖံဒီးဖုခံဂၤန့ၣ် စိာ်ထီၣ်န့ၢ်ဝဲဒၣ်ဖိသၣ်တဂၤဒီး ဟဲက့ၤဝဲဒၣ်လၢအဟံၣ်လၢကစၢၢ်ခီၣ်ထံးန့ၣ်, ဒီးပှဲၤဒီးတၢ်သူၣ်ခုသးခုဒီးစံးဘျုးစံးဖှိၣ်ဝဲဒၣ်ကစၢၢ်ကစၢ်ကလိကစၢ်တၢ်ထံတၢ်တီကစၢ် လၢအဟ့ၣ်န့ၢ်သါဝဲဒၣ် ဟ့ၣ်ထံၣ်န့ၢ်ဝဲအသွဲသ့ၣ်လၢ ဖိသၣ်တဂၤလၢကက့ၤလုၢ်ဒိၣ်ကွၢ်ထီၣ်ဝဲဒၣ်န့ၣ်လီၤ. ခီဖျိလၢအသွဲသ့ၣ်ဘၣ်လဲၤဖးယံာ်ဖးယီၤအဃိသတးဒီး အသွဲခံဂၤန့ၣ် ဟဲက့ၤတုၤတုၤဒီးတၢ်ခံးဝဲဒၣ်န့ၣ်, တၢ်ခံးအဃိသတးဒီးအသွဲသ့ၣ် ဖီအီၣ်ဖီအီ လုၢ်ထံလုၢ်နိ အီၣ်အီဝံၤဒီးအသွဲသ့ၣ်ကွၢ် လုၢ်ဒိၣ်ထီၣ်က့ၤဝဲဖိသၣ်တဂၤန့ၣ် ဒုးအီၣ်ဝဲဒၣ်လၢမ့ၤအထံန့ၣ်လီၤ. ဖိသၣ်န့ၣ် တနံၤန့ၣ် တၢ်စံးဝဲဒၣ်လၢဖိသၣ်န့ၣ်ဒိၣ်ထီၣ်ချ့မး, တနံၤန့ၣ်ဒိၣ်ထီၣ်တစဲး, တနံၤန့ၣ်ဒိၣ်ထီၣ်တစဲး, အသီ 10 န့ၣ်ဒိၣ်ထီၣ်ဖးဒိၣ်တဂၤ, တနံၤခံနံၤန့ၣ် အလဲၤတၢ်သ့လီၤ. အဝဲဒၣ်တၢ်စံးဝဲဒၣ် ခီဖျိလၢကဲဝဲတၢ်ထံတၢ်တီအဖိအဃိန့ၣ်, တနံၤခံနံၤန့ၣ်တဲတၢ်ဘၣ်, တနံၤခံနံၤန့ၣ်လဲၤတၢ်သ့ဒၣ်ရံၣ်တဘျီဃီလီၤ. အဝဲဒၣ်န့ၣ်ဘၣ်ဃးလၢဆၣ်ဖိကီၢ်ဖိအဒူမ့ၢ်ဂ့ၤ တဒူမ့ၢ်ဂ့ၤန့ၣ် တပျံၤဝဲနီတမံၤဘၣ်. တၢ်လၢနီၢ်ဘီၣ်ဖီတဂၤန့ၣ်, မ့မ့ၢ်လၢအဖံအဖုန့ၣ် ယုၢ်န့ၢ်ဝဲအမံၤလၢနီၢ်ဘီၣ်ဖီ ခီဖျိလၢအဝဲထံၣ်ဝဲဒၣ်လၢ ဘီၣ်အခိၣ်ထီၣ်အလိၤ လၢတကီဖီအပူၤအဃိန့ၣ် ကိးစိာ်လိာ်ဝဲဒၣ်အမံၤလၢနီၢ်ဘီၣ်ဖီန့ၣ်လီၤ. မ့မ့ၢ်လၢအဖိသၣ်တဂၤန့ၣ် အဝဲဒၣ်န့ၣ်တပျံၤဘီသိၣ်ဘၣ်, တပျံၤခံယံၣ်ဘၣ်, တပျံၤထီမံၤဘၣ်, တပျံၤတၢ်အၢတၢ်သီနီတမံၤဘၣ်. ဖဲအဖံဒီးအဖု လဲၤဃုဘီၣ်လၢပှၢ်လၢ်ကျါအခါန့ၣ် အဝဲမ့ၢ်လဲၤပိာ်ဝဲအဖံဒီးအဖုအခံန့ၣ် လဲၤထံၣ်ဒီးဘီသိၣ်မ့ၢ်ဂ့ၤ, လဲၤထံၣ်ဒီးတၢ်ဒူတၢ်ဃီမ့ၢ်ဂ့ၤန့ၣ် တပျံၤဝဲနီတမံၤဘၣ်. ခဲလၢာ်န့ၣ်ကဲထီၣ်ဝဲဒၣ်အတံၤသကိးခဲလၢာ်လီၤ. ထိၣ်ဖိမ့ၢ်ဂ့ၤ, ဂုၢ်ဖိမ့ၢ်ဂ့ၤ, ဒးဘီမ့ၢ်ဂ့ၤ, ကယဲၢ်ဆၣ်ဖိကီၢ်ဖိန့ၣ်ကဲဝဲဒၣ်နီၢ်ဘီဖီအသကိးခဲလၢာ်လီၤ. အဝဲဒၣ်န့ၣ် တၢ်ကူတၢ်သိးလၢကမၤဘုၣ်အသးမ့ၢ်တအိၣ်သနာ်က့န့ၣ် အဝဲမ့ၢ်တဲဘၣ်အပၢ်အဖုလၢ လဲၤန့ၢ်န့ၢ်သးကူသးသိးလၢ ဘီၣ်တဖျၢၣ်လၢအခိၣ်ထီၣ်အိၣ်ဒီးတကီဖီအပူၤန့ၣ်, နလဲၤကျီန့ၢ်ဘီၣ်တဖျၢၣ်န့ၣ်န့ၣ် နကထံၣ်ဝဲဒၣ်တၢ်ကူတၢ်သိးအါအါဂီၢ်ဂီၢ်လီၤ. နကထံၣ်ဝဲကျိၣ်ဖိစ့ဖိ ထူဖိလၢဖိအါအါဂီၢ်ဂီၢ်လီၤ. အဝဲတဲန့ၢ်ဝဲဒၣ်အဖံဒီးအဖုဒ်န့ၣ်, ဒ်အတဲန့ၢ်ဝဲဒၣ်အဖံဒီးအဖုအသိးဒီးအဖံဒီးအဖုန့ၣ် လဲၤထီၣ်က့ၤဝဲဒၣ်လၢအကစၢၢ်လၢ နီၢ်ဘီၣ်ဖီအိၣ်ဖျဲၣ်ဒီးအလီၢ်န့ၣ်, အိၣ်အလီၢ်န့ၣ်, လဲၤတုၤဒီးအဖုန့ၣ်ကျီဝဲဒၣ်ဘီၣ်န့ၣ် ဆဲးဒီး ဟဲလီၤဝဲဒၣ်လၢထူသ့ၣ်, ဟဲလီၤဝဲဒၣ်လၢစ့သ့ၣ်, ဟဲလီၤဝဲဒၣ်တၢ်ကူတၢ်သိးလၢအဂ့ၤအဂ့ၤ, စီၤလိာ်စီၤပၤအကူအသိးလၢအဂ့ၤအဂ့ၤန့ၣ်, ဝဲန့ၣ်ဘီန့ၣ်ဟးက့ၤဝံဝဲတကုတဂၤတကုတဂၤတကု, တၢ်တဲဝဲဒၣ်လၢ ဖဲအမိၢ်ဒီးအပၢ် ဖံဒီးဖုခံဂၤန့ၣ် လဲၤထီၣ်ကျီဝဲဒၣ်ဘီၣ် လဲၤထီၣ်န့ၢ်ဝဲတၢ်ကူတၢ်သိးလၢဘီၣ်တဖျၢၣ်န့ၣ်အအိၣ်န့ၣ် ခီဖျိလၢဘၣ်လဲၤဖးယံာ်ဖးကွၢ်အဃိသတးဒီး မ့မ့ၢ်နီၢ်ဘီၣ်ဖီန့ၣ်အိၣ်လီၤတဲာ်လၢအဟံၣ်အခါန့ၣ်, လၢဖံဒီးဖုအဟံၣ်အခါန့ၣ် လဲၤလီၤလုၢ်ဝဲဒၣ်ထံလၢထံကျိပူၤလၢထံကျိ ကစၢၢ်အကျိဟဲယွၤလီၤရီၤရီၤန့ၣ် လဲၤလုၢ်ဝဲထံအခါန့ၣ် ဘၣ်ဖဲ စီၤလိာ်စီၤပၤ အဖိခွါသ့ၣ်တဖၣ်န့ၣ် ဟးဆှၣ်ထံဆှၣ်ကီၢ်, ဟးဆှၣ်ကီၢ်ဆၢ, ဟးဆှၣ်ဝဲဒၣ်တၢ်လူၢ်တၢ်တြီၤအဆၢကတီၢ်န့ၣ် အဟဲဖျးဘၣ်ဝဲဒၣ်လၢနီၢ်ဘီၣ်ဖီလုၢ်ထံ, ထံကျိတၢ်တြိတဘိန့ၣ်အကပၤဒီး ခီဖျိလၢတၢ်ကရီကရၤအပူၤန့ၣ် နီၢ်ဘီၣ်ဖီန့ၣ် အဝဲဒၣ်လုၢ်ထံသတးဒီး ခီဖျိလၢပှၤဟဲသတူၢ်ကလာ်အပူၤလၢတၢ်တပာ်သူၣ်ပာ်သးအပူၤန့ၣ် ဘၣ်ဆၣ်ဒီးပှၤတထံၣ်ချုးအီၤဘၣ်. နာ်သက့န့ၣ် အဝဲဟဲက့ၤဃ့ၢ်ဝဲချုးဝဲဒၣ်လၢအဟံၣ်န့ၣ်ဒီး ခီဖျိလၢအဝဲဒၣ်လုၢ်ထံအခါဒီး ဘ့ၣ်လီၤဝဲအခီၣ်ဖံးထူ လၢအဒၢးဝဲတခိၣ်န့ၣ်အဃိသတးန့ၣ် အခီၣ်ဖံးထူန့ၣ် ဒၢးထီၣ်က့ၤဝဲချုးတခီဒ့လီၤ. အိၣ်လီၤတဲာ်က့ၤဝဲတခီဒ့လၢအဝဲလုၢ်ထံအလီၢ်န့ၣ်, မ့မ့ၢ်လၢအဝဲတခီန့ၣ် အဝဲဒၢးထီၣ်ဝဲချုးဒီး အဝဲက့ၤဃ့ၢ်ဝဲဒၣ်လၢအဟံၣ်န့ၣ်လီၤ. အဝဲန့ၣ်တဘျီန့ၣ် မ့မ့ၢ်လၢစီၤလိာ်စီၤပၤသ့ၣ်တဖၣ်န့ၣ် ဟဲတုၤဝဲဖဲနီၢ်ဘီၣ်ဖီလုၢ်ထံအလီၢ်န့ၣ်ဒီး ဟဲထံၣ်ဝဲဒၣ်လၢခီၣ်ဖံးထူတခိၣ်ဒီး ဟးဃုဝဲအကစၢ်လီၤ. ဟးဃု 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 ဘၣ်ဆၣ်ဒီးတထံၣ်ဝဲဒၣ်နီၢ်ဘီၣ်ဖီဘၣ်. အဃိသတးဒီးသ့ၣ်ညါဝဲဒၣ်လၢတၢ်လီၢ်ဝဲန့ၣ် ကဘၣ်အိၣ်ဝဲဒီးဟံၣ်တဖျၢၣ်လီၤ. ခီဖျိလၢ ထံကျိအိၣ်ဖဲအံၤ, ပှၤလုၢ်ထံထံပူၤအိၣ်ဝဲဒၣ်ဖဲအံၤအဃိသတးဒီး သ့ၣ်ညါဝဲလၢအိၣ်ဒီးဟံၣ်တဖျၢၣ်လီၤ ဖဲတၢ်လီၢ်တကဝီၤဝဲန့ၣ်, ကစၢၢ်ခီၣ်ထံးဝဲတဖျၢၣ်န့ၣ်. အဃိသတးဒီးအသွဲသ့ၣ်ဟးဃုဝဲဒၣ်ကျဲလၢကလဲၤဃုဝဲဒၣ်ဟံၣ်တဖျၢၣ်ဝဲအံၤန့ၣ်, ဖံဒီးဖုအဟံၣ်န့ၣ်, ဟးဃုဝဲကျဲ ဟးဃုဝဲကျဲဒီးထံၣ်ဝဲဒၣ်ကျဲတဘိ ဒီးလဲၤပိာ်ထီၣ်ဝဲဒၣ်ကျဲတဘိအံၤလၢကစၢၢ်ခီၣ်ထံးန့ၣ်ဒီး ထံၣ်ဝဲဒၣ်လၢဟံၣ်တဖျၢၣ်န့ၣ်လီၤ. ထံၣ်ဝဲဒၣ်လၢဟံၣ်တဖျၢၣ်န့ၣ်ဒီး အပူၤန့ၣ်ပှၤတအိၣ်နီတဂၤဘၣ်. မ့မ့ၢ်လၢနီၢ်ဘီၣ်ဖီန့ၣ် အဝဲဒၣ်အိၣ်လၢဟံၣ်ပူၤယဲၢ် ဘၣ်ဆၣ်ဒီးအဝဲဒၣ်န့ၣ် ခီဖျိလၢကဲဝဲတၢ်ထံတၢ်တီအဖိမုၣ်အဃိသတးဒီး အဝဲဒၣ်ထိၣ်လီၤမၢ်အသးသ့, မ့ၢ်အဲၣ်ဒိးလၢ ပှၤကထံၣ်အီၤလၢ မ့ၢ်ဟ့ၣ်ဒုးထံၣ်ပှၤလၢပှၤကထံၣ်အီၤမး အဝဲဒၣ်ဟ့ၣ်ဒုးထံၣ်အီၤသ့. အဃိသတးဒီးပှၤဟဲဃုအီၤသနာ်က့န့ၣ် ပှၤတထံၣ်အီၤဘၣ်. ခီဖျိလၢအဝဲထိၣ်လီၤမၢ်အသးအဃိန့ၣ် ပှၤတထံၣ်အီၤနီတဂၤဘၣ်. တၢ်ထံၣ်အီၤန့ၣ်မ့ၢ်ဒၣ်ထဲဒၣ် အမိၢ်ဒီးအပၢ်လၢလုၢ်ဖိန့ၢ်အီၤ, အဖံဒီးအဖုလၢအလဲၤန့ၢ်အီၤလၢဝၣ်ဘီၣ်ခိၣ်စီးလၢအဝဲအိၣ်လၢတကီၢ်ဖီအပူၤန့ၣ်လီၤ. အဝဲန့ၣ်ဘီန့ၣ် ခီဖျိလၢစီၤပၤဖိခွါဒီးအခ့အပှၤသ့ၣ်တဖၣ်န့ၣ် ဃုဝဲဒၣ်အကစၢ်တဘၣ်အဃိသတးဒီး အသွဲဒီးတရံးက့ၤအလီၢ်ခံဒီးဟဲက့ၤက့ၤဝဲဒၣ်လၢခူပူၤဝ့ၢ်ပူၤလၢအဟံၣ်အဃီလၢနိၣ်ပူၤထီပူၤန့ၣ်လီၤ. တၢ်စံးဝဲဒၣ်ဒ်န့ၣ်, မ့မ့ၢ်လၢနီၢ်ဘီၣ်ဖီန့ၣ် ခီဖျိလၢအခီၣ်ဖံးအိၣ်ဒီးလီၤတဲာ်က့ၤတခီလၢအဃိသတးဒီး အဝဲဒၣ်ဘၣ်အိၣ်ခူသူၣ်ဒ်န့ၣ်, တ တအဲၣ်ဒိးဝဲလၢပှၤကသ့ၣ်ညါအီၤဘၣ်အဃိသတးဒီး အဝဲဘၣ်အိၣ်ခူသူၣ်ဝဲလၢဟံၣ်ပူၤန့ၣ် ဟးထီၣ်တဘူၣ် လဲၤက့ၤဒၣ်တဘူၣ်နီတတီၤလၢၤဘၣ်. မ့မ့ၢ်လၢအမိၢ်ဒီးအပၢ်န့ၣ် လဲၤထီၣ်န့ၢ်ဝဲဒၣ် တၢ်ကူတၢ်ကၤလၢဝၣ်ဘီၣ် လၢနီၢ်ဘီၣ်ဖီအိၣ်ဖျဲၣ်ဒီးအလီၢ်လၢဝၣ်ဘီၣ်ခိၣ်စီၣ် လၢအိၣ်ဒီးတကီဖီအပူၤဝဲန့ၣ် လဲၤန့ၢ်ဝဲဝံၤန့ၣ် ဟဲက့ၤန့ၣ် ဟဲက့ၤကၠီၤဝဲဒၣ်ထူအါအါဂီၢ်ဂီၢ် စ့အါအါဂီၢ်ဂီၢ် တၢ်မျၢ်ပလဲအါအါဂီၢ်ဂီၢ်ဒီး ဟဲက့ၤတုၤလၢအဟံၣ်န့ၣ်ဒီး လူလီၤဝဲဒီးပှဲၤဒီးတၢ်သူၣ်ခုသးခု ကျိၣ်ဖိစ့ဖိဘီဘီအိၣ်အါအါဂီၢ်ဂီၢ်ဒီး တုၤလၢအသွဲသ့ၣ်ခံဂၤန့ၣ် တလိၣ်ကျီလၢၤဘၣ်ဘီၣ်လၢၤဘၣ် အဘျီဝဲန့ၣ်န့ၣ် အသွဲသ့ၣ်ကူဘၣ်သီၣ်ဘၣ်က့ၤဝဲဂ့ၤဂ့ၤဝါဝါ လၢစီၤလိၤစီၤပၤအတၢ်ကူတၢ်သိး ဒီးအဟံၣ်တဖျၢၣ်န့ၣ် ကယၢဝဲထဲထူအိၣ်လွဲအိၣ်လီၤ. အဃိသတးဒီး လၢဝ့ၢ်တဝ့ၢ်ဝဲန့ၣ်အပူၤန့ၣ် မ့မ့ၢ်လၢဖုဒီးဖံခံဂၤန့ၣ် ပှၤလၢအကဲဒိၣ်ကတၢၢ်န့ၣ် မ့ၢ်ဝဲဒၣ်ဖံဒီးဖုခံဂၤအံၤလီၤ. လၢဝ့ၢ်တဖျၢၣ်ဒီတဖျၢၣ်အပူၤန့ၣ် ပှၤကဲဒိၣ်န့ၣ် အသွဲသ့ၣ်တအိၣ်နီတဂၤဘၣ်. တၢ်စံးဝဲဒ်န့ၣ် ခီဖျိလၢမနုၤအဃိလဲၣ်န့ၣ် ခီဖျိလၢနီၢ်ဘီၣ်ဖီအဃိ, ခီဖျိလၢနီၢ်ဘီၣ်ဖီအပၢ်လၢမူခိၣ်န့ၣ် တၢ်ထံၣ်တၢ်တီကစၢ်လၢမူခိၣ် ဆှၢလီၤဒီးမၤစၢၤဝဲဒၣ်ဖံဒီးဖုခံဂၤအဃိသတးဒီး ဖံဒီးဖုခံဂၤန့ၣ် ကဲဒိၣ်ကဲဒိၣ်န့ၢ်ဒံးပှၤလၢအိၣ်လၢဝ့ၢ်ပူၤခဲလၢာ်ခဲဆ့လီၤ. ကဲဒိၣ်န့ၢ်ဒံးစီၤလိၤစီၤပၤလီၤ. အဝဲန့ၣ်တဘျီန့ၣ် ဘၣ်ဆၣ်ဒီးအဝဲဒၣ်န့ၣ် တမ့ၢ်ပှၤလၢအိၣ်ဒီးအခ့ဒီးပှၤဘၣ်. ကဲဒိၣ်သနာ်က့န့ၣ် ကဲဒိၣ်ဒၣ်အသွဲသ့ၣ်ခံဂၤလီၤ. ထဲဒၣ်တမံၤလၢတဘၣ်မၤလၢဂီၤအီၣ်လၢဂီၤလၢၤဘၣ်, တဘၣ်လဲၤကျီဆၣ်ဘီၣ်လၢၤဘၣ် ခီဖျိလၢ တၢ်လၢတၢ်ပှဲၤလၢအသွဲအဂီၢ်အိၣ်လံအဃိသတးဒီး အသွဲသ့ၣ်အိၣ်ဘၣ်ဝဲမုာ်မုာ်ခုၣ်ခုၣ်. အဝဲန့ၣ်တဘျီန့ၣ် မ့မ့ၢ်လၢ စီၤပၤန့ၣ် ရၤလီၤဝဲဒၣ်လံာ်လဲၢ်လၢ ဝ့ၢ်ပူၤဒီတဝ့ၢ်ညါ ကီၢ်ဒီတကီၢ်ညါအပူၤန့ၣ် အဝဲဒၣ်ရၤလီၤဝဲဒ်လဲၣ်န့ၣ် ရၤလီၤဝဲဒၣ် ကွဲးဝဲဒၣ်လၢအလံာ်ပူၤန့ၣ် ပှၤတဂၤလၢ်လၢ်လၢဟဲ ဒၢးကွၢ်ဝဲဒၣ်ခီၣ်ဖံးထူတခိၣ်ဝဲန့ၣ် မ့ၢ်ဘၣ်တဂၤဂၤန့ၣ် တဲဝဲဒၣ် သးကဒုးတ့ဒုးဖျီဒီးသးဖိခွါလီၤ. အဝဲဟးရၤလီၤဝဲဒ်န့ၣ်ဒီး အခ့အပှၤန့ၣ်ဟးဆှၢဝဲဒၣ်လံာ်န့ၣ်လၢ ဟံၣ်တဖျၢၣ်ဘၣ်တဖျၢၣ် ဟံၣ်တဖျၢၣ်ဘၣ်တဖျၢၣ် သဝီတဖျၢၣ်ဘၣ်တဖျၢၣ် ဝံၤဒီး ဖးနံၤဖးသီတၢ်ဆၢကတီၢ်ဘၣ်လံဒီး ပှၤဟဲဝဲဒၣ်လီၤ အါအါဂီၢ်ဂီၢ် အါအါဂီၢ်ဂီၢ် ဟဲဒၢးကွၢ်ဝဲဒၣ်ခီၣ်ဖံးထူတခီန့ၣ် ခီၣ်ဖံးထူတခီန့ၣ် ပှၤဒၢးတဂၤဂၤတဘၣ်နီတဂၤဘၣ် ပှၤကဲဒိၣ်ကဲထီအဖိမုၣ်သ့ၣ်တဖၣ်န့ၣ် ဟဲကယၢၢ်သးဂ့ၤဂ့ၤဝါဝါ ဘၣ်ဆၣ်ဒီးဟဲဒၢးကွၢ်ဝဲန့ၣ်တဘၣ်နီတဂၤဂၤဘၣ်. ပှၤဖှီၣ်ဖိယာ်ဖိမ့ၢ်ဂ့ၤ, ပှၤကိးဂၤဒဲးဟဲဒၢးသနာ်က့န့ၣ် တဘၣ်နီတဂၤဘၣ်. ခီဖျိလၢပှၤဒၢးတဘၣ်နီတဂၤဘၣ်အဃိသတးဒီး နီၢ်ဘီၣ်ဖီန့ၣ်ကဘၣ်လဲၤဒၢးက့ၤဝဲအခီၣ်ဖံးန့ၣ်လီၤ. တၢ်တဲဝဲဒၣ်ဒ်န့ၣ် နီၢ်ဘီၣ်ဖီန့ၣ်မ့ၢ်ဒၣ်အဝဲအခီၣ်ဖံးအဃိသတးဒီး အဝဲဒၣ်ဒၢးထီၣ်က့ၤဝဲဒၣ်အခီၣ်ဖံးတခီ ဒီးအဝဲဒၣ်လဲၤဝဲဒၣ်လၢစီၤပၤအနိၢ်ပူၤလၢ ဘိးဘၣ်ရၤလီၤဝဲဒၣ်တၢ်လီၢ်လၢပှၤဟဲဒၢးခီၣ်ဖံးသ့ၣ်တဖၣ်အလီၢ်န့ၣ် အဝဲဒၣ်လဲၤဒၢးထီၣ်ဝဲဒီး ဘၣ်ဝဲဒၣ်အခီၣ်ပီပီ ဒီးအခီၣ်စ့း အခီၣ်ထွဲ ခံခီလၢာ်န့ၣ်မ့ၢ်ဒၣ် အတၢ်အဃိဒီးဒၢးဖျါထီၣ်ဝဲခံခီလၢာ်ဒီး ကဲထီၣ်ဝဲဒၣ်လၢအဝဲဒၣ်အခီၣ်ဖံးဒီး အဃိဒီးအဝဲဒၣ်န့ၢ်ဘၣ်ကဒါက့ၤဝဲအခီၣ်ဖံး အဃိသတးန့ၣ် စီၤပၤတဲအီၤလၢ ခဲအံၤန့ၣ် ခီဖျိလၢ မ့ၢ်ဝဲဒၣ်နခီၣ်ဖံးအဃိသတးဒီးနၤအံၤန့ၣ် သးကဒုးတ့ဒုးဖျီဝဲဒၣ်ဒီးသးဖိခွါလီၤ. အဝဲန့ၣ်တဘျီန့ၣ်မ့မ့ၢ်လၢနီၢ်ဘီၣ်ဖီန့ၣ် တဲန့ၢ်စီၤလိၤစီၤပၤန့ၣ် သးဝဲဒၣ်အံၤ သးတလိၣ်ဘၣ်စီၤပၤအဖိခွါဒံးဘၣ်. ခီဖျိလၢ သးဝဲဒၣ် သးတမ့ၢ်ပှၤအိၣ်ဖဲအံၤဘၣ်အဃိသတးဒီး သးတန့ၢ်ဝဲဒၣ်နဖိခွါဘၣ်. အဃိသတးန့ၣ် သးကက့ၤက့ၤလီၤ တဲဝဲဒၣ်. မ့မ့ၢ်လၢစီၤပၤတခီန့ၣ်တဲအီၤ တမ့ၢ်ဘၣ်, နမ့ၢ်တန့ၢ်ဒီးသးဖိခွါဘၣ်န့ၣ် နက့ၤတသ့ဘၣ်. နမ့ၢ်က့ၤဒီး လၢနဂီၢ်နကကဲထီၣ်တၢ်ကီတၢ်ခဲ ဒီးနကဘၣ်နးဘၣ်ဖှီၣ်လီၤ. အဝဲန့ၣ်ဘျီန့ၣ် မ့မ့ၢ်လၢ နီၢ်ဘီၣ်ဖီန့ၣ်တဲအီၤတသ့ဘၣ်. အဃိန့ၣ် စီၤပၤဒီးနီၢ်ဘီၣ်ဖီခံဂၤန့ၣ် ညံလၢအသးယၢ်ခီယၢ်ခီဒီး မ့မ့ၢ်လၢပှၤကမျၢၢ်သ့ၣ်တဖၣ် မ့မ့ၢ်လၢအခ့အပှၤမ့ၢ်ဂ့ၤ အဖိခွါသ့ၣ်တဖၣ်န့ၣ် ဘၣ်ကွၢ်အီခါအီခါဝဲ တကူၣ်သ့ၣ်န့ၣ်မၤတၢ်တဘၣ်နီတမံၤဘၣ်. မ့မ့ၢ်လၢစီၤပၤဃီန့ၣ်နဘၣ်န့ၢ်, မ့မ့ၢ်လၢနီၢ်ဘီၣ်ဖီန့ၣ်တန့ၢ်ဘၣ်. သးဝဲဒၣ်သးတမ့ၢ်ပှၤဖဲအံၤဘၣ်, အဃိသတးသးန့ၢ်ဒီးပှၤဒူလိာ်ခိၣ်ဖိတသ့ဘၣ်. အဝဲန့ၣ်ညံလီၤသးခံဂၤန့ၣ် ယံာ်ထီၣ်ယံာ်ထီၣ်ဒီး မ့မ့ၢ်လၢနီၢ်ဘီၣ်ဖီန့ၣ် ခီဖျိလၢကွၢ်ဝဲတကြၢးတဘၣ်လၢၤဘၣ်အဃိဒီး အဝဲဒၣ်ထိၣ်လီၤမၢ်အသးဒီးဟးက့ၤက့ၤဝဲဒၣ်လၢ အဟံၣ်လၢဖံဒီးဖုခံဂၤအအိၣ်န့ၣ်, မ့မ့ၢ်လၢစီၤပၤန့ၣ် ခီဖျိလၢအသူၣ်တမုာ်သးတမုာ်လၢၤဘၣ်အဃိဒီး မၢဝဲဒၣ်ပှၤဟဲဃုဝဲဒၣ်နီၢ်ဘီၣ်ဖီန့ၣ်လီၤ. အဝဲန့ၣ်တဘျီန့ၣ် အခ့ယီၤအပှၤယီၤကိးဒီးသးအါအါဂီၢ်ဂီၢ် ဟဲဒီးကသ့ဒီးကဆီဒီးချံဒီးပျၢ် ဒီးဘီ အဖိခွါစ့ၢ်ကီးဟဲဒီးကသ့ ဒီးအခ့ဒီးအပှၤ လၢကဟဲဃိမၤဒုးဝဲဒၣ် နီၢ်ဘီၣ်ဖီန့ၣ်လီၤ. ဟဲဝဲဒၣ်လၢဖံသးပှၢ်ဒီးဖုသးပှၢ်အိၣ်အလီၢ် လၢကစၢၢ်ခီၣ်ထံးလၢအဟံၣ်န့ၣ်, ဟဲထံၣ်ဝဲဒၣ်လၢဖုသးပှၢ်ဒီးဖံသးပှၢ်ခံဂၤအံၤန့ၣ် မ့ၢ်ပှၤလၢအကဲဒိၣ်အဟံၣ်န့ၣ်အိၣ်ထဲတၢ်မျၢ်ပလဲကပီၤကပြုၢ်ကပြီၤ, ဒီးအိၣ်ဒီးကျိၣ်ဖိစ့ဖိအါအါဂီၢ်ဂီၢ်ဒီးကူဝဲဒၣ်ဒီးတၢ်ကူတၢ်သိးလၢအဂ့ၤဂ့ၤ ဒ်လၢအမ့ၢ်စီၤလိၤစီၤပၤတၢ်ကူတၢ်သိးလီၤ. အဃိသတးဒီး မ့ၢ်လၢစီၤပၤတခီန့ၣ် အသးဒိၣ်သးဖျိးဒိၣ်န့ၢ်ဒံးအလီၢ်ဒံးအဃိသတးဒီး ပှံၢ်လီၤတၢ်ဒိၣ်ဒိၣ်မုၢ်မုၢ်ဒီး ခးဝဲဒၣ် နီၢ်ဘီၣ်ဖီဒီးဖံဒီးဖု သၢဂၤန့ၣ်လၢချံလၢပျၢ်န့ၣ် ခး ခး ဆဲးဆဲး ခးကွံာ်ဒီးဘီ ဆဲးဒီးဘီ ဘၣ်ဆၣ်ဒီး မ့မ့ၢ်လၢနီၢ်ဘီၣ်ဖီန့ၣ် ကဲဝဲဒၣ်တၢ်ထံတၢ်တီ အဖိမုၣ်အဃိသတးဒီး ပှၤခးဖဲလဲၣ်ခးခး ပှၤဆဲးဒီးဘီဖဲလဲၣ်ဆဲးဆဲး ပှၤကွံာ်ဒီးဘီဖဲလဲၣ်ကွံာ်ကွံာ်န့ၣ် တဟဲဘၣ်အသွဲသ့ၣ် အတၢ်အိၣ်တၢ်ဆိးအလီၢ်နီတဘိနီတမံၤနီတခါဘၣ်. အဝဲဒၣ်မၢဝဲဒၣ်ကလံၤအူန့ၣ်ဒီး ကလံၤအူဖျိးဝဲပျၢ်သ့ၣ် ချံဘိသ့ၣ် ခဲလၢာ်ခဲဆ့ တုၤလၢပှၤခးန့ၣ် ချံဘိသ့ၣ်ပျၢ်ဘိသ့ၣ်တဖၣ်န့ၣ် လဲၤဒံးဝဲတကျိၤဆါဒၣ်လၢတၢ်လီၢ်လၢအဂၤန့ၣ် တဟဲဘၣ်ဒီး တဟဲဘၣ်အသွဲသ့ၣ်နီတဘိနီတခါခါဘၣ်. အဃိသတးန့ၣ် စီၤလိၤစီၤပၤသ့ၣ်တဖၣ်န့ၣ် မၤတဘၣ်ဘၣ်. မၤဝဲတဘၣ်ဘၣ် သူၣ်ဒိၣ်သးဖျိးဆးဆးကလဲာ်သနာ်က့န့ၣ် မၤဝဲဒၣ်နီၢ်ဘီၣ်ဖီတန့ၢ်ဘၣ် မၤသံဝဲတန့ၢ်ဘၣ်အဃိသတးဒီး နီၢ်ဘီၣ်ဖီတဲအီၤ စီၤပၤ ဒီးအခ့အပှၤဒီးအဖိခွါသ့ၣ်ဧၢ, က့ၤစ့ၢ်ကီးလၢသုအိၣ်သုဆိးအလီၢ်န့ၣ် ယတအဲၣ်ဒိးဒုးတၢ်ဒီးသုဘၣ်. ယၤန့ၣ် ယတကြၢးတဘၣ်လၢယကဘၣ်မၤသံမၤဝီ မၤအၢမၤသီတၢ်ဘၣ်. အဃိသတးဒီးက့ၤစ့ၢ်ကီး ယတအဲၣ်ဒိးလၢတၢ်ဒုးတၢ်ယၤအိၣ်ထီၣ်လၢသုဒီးယၤအဘၢၣ်စၢၤဘၣ်. သုမ့ၢ်ကနၣ်ယၤကနၣ်, သုမ့ၢ်တကနၣ်ဘၣ်ဒီး လၢသုဂီၢ်န့ၣ်ကကဲထီၣ်တၢ်ကီတၢ်ခဲလီၤ. အဃိသတးန့ၣ် မ့မ့ၢ်လၢစီၤပၤသ့ၣ်တဖၣ်န့ၣ် ခီဖျိလၢသ့ၣ်ညါဝဲလၢနီၢ်ဘီၣ်ဖီန့ၣ်အိၣ်ဒီးတၢ်စိတၢ်ကမီၤအဃိသတးဒီး မၤဝဲတန့ၢ်ဘၣ်အဃိသတးဒီး အသွဲသ့ၣ်ဘၣ်က့ၤကဒါက့ၤဝဲဒၣ်လၢအတၢ်အိၣ်တၢ်ဆိးအလီၢ်လၢနိၢ်ပူၤတြီၤပူၤန့ၣ်, မ့မ့ၢ်လၢပှၤက့ၤဝဲခဲလၢာ်ခဲဆ့ဒီး အိၣ်လီၤတဲာ်ဝဲဒၣ်လၢနီၢ်ဘီၣ်ဖီဒီးအဖံဒီးအဖု အဝဲန့ၣ်တဘျီန့ၣ် အသွဲသ့ၣ်သၢဂၤန့ၣ် ပှဲၤဒီးတၢ်သူၣ်ခုသးခု, နီၢ်ဘီၣ်ဖီန့ၣ် ခီဖျိလၢအဝဲအိၣ်ဝဲဒၣ်ဒီးဖံဒီးဖုခံဂၤန့ၣ် ဖံဒီးဖုခံဂၤန့ၣ် ကဲဒိၣ်ဒီးထူးဒီးတီၤဒီးအါအါဂီၢ်ဂီၢ်လံ အီၣ်လၢလၢအီၣ်လီၢ်လီၢ်လံအဃိသတးဒီး လၢတၢ်ကိၢ်တၢ်ဂီၤလၢဖံဒီးဖုခံဂၤအံၤ ကဘၣ်ကိၢ်ဘၣ်ဂီၤဝဲအလီၢ်တအိၣ်လၢၤဘၣ်အဃိသတးန့ၣ် နီၢ်ဘီၣ်ဖီတဲန့ၢ်ဖံဒီးဖုသ့ၣ်န့ၣ်, ဖံဒီးဖုသ့ၣ်ဧၢ, ခဲအံၤန့ၣ် ယဟဲအိၣ်ဒီးသုန့ၣ် မုာ်ဒိၣ်မးလီၤ. ဘၣ်ဆၣ်ဒီးမုၢ်နံၤမုၢ်သီဘၣ်လံဝဲလၢ ယကဘၣ်က့ၤအိၣ်က့ၤဒီးယပၢ်လၢ မူခိၣ်န့ၣ်လီၤ. မ့မ့ၢ်လၢဖံဒီးဖုဂီၢ်န့ၣ် ခီဖျိလၢတၢ်ကိၢ်တၢ်ဂီၤတၢ်ကီတၢ်ခဲတအိၣ်လၢၤဘၣ်အဃိဒီး စံးဘျုးစံးဖှိၣ်ဒၣ်က့ၤဝဲဒၣ် နီၢ်ဘီၣ်ဖီ, ခီဖျိလၢနဟဲအိၣ်လၢပအိၣ်ဒီးနမၤကဲဒိၣ်ဒီးပှၤအဃိ, ဒီးပတဘၣ်ဖှီၣ်ဘၣ်ယာ်လၢၤဘၣ်, ပအီၣ်ဘၣ်လၢလၢလီၢ်လီၢ်ဒီးတၢ်အိၣ်လၢပှဲၤလၢပဂီၢ်အဃိဒီး ပသးမုာ်သးခု, ဒီးပစံးဘျုးနၤဒိၣ်မးလီၤ. အဃိန့ၣ် က့ၤမုာ်မုာ် တဲဝဲန့ၣ်အလံၤမုၣ်နီၢ်ဘီၣ်ဖီန့ၣ်, မ့မ့ၢ်လၢနီၢ်ဘီၣ်ဖီန့ၣ်ဒီး ခီဖျိလၢတၢ်ဆၢကတီၢ်ဘၣ်လၢအဝဲဒၣ်ကဘၣ်က့ၤဝဲဒၣ်လၢ တၢ်ဖးဖီလၢအပၢ်အိၣ်လၢမူခိၣ်အဃိသတးဒီး အဝဲဒၣ်ဒ်ထီၣ်ဝဲဒၣ်လၢတၢ်ဖးဖီန့ၣ်, ဒ်ထီၣ်ဝဲလၢတၢ်ဖးဖီန့ၣ် ဒ်ထီၣ်ဒ်ထီၣ်ဒ်ထီၣ်ဒီးတုၤဝဲဒၣ်လၢအပၢ်လၢမူခိၣ်န့ၣ်ဒီး တဘျီဃီန့ၣ် အပၢ်လၢမူခိၣ်န့ၣ် သူၣ်ခုသးခု, ဟဲသဂၢၢ်လီၤအီၤလၢတချုးလၢကနုာ်လီၤလၢနိၢ်ပူၤဘၣ်န့ၣ် လၢကသ့ၣ်ထူကသ့ၣ်စ့ချီၣ်ထူ ဒီးတိၢ်ဖိလံၣ်ဖိ ဆၣ်ဖိကီၢ်ဖိသ့ၣ်တဖၣ် ပှၤကညီသ့ၣ်တဖၣ် သူၣ်ဝံၣ်သးဆၢဒၣ်မုၢ် မၤလၤကပီၤဝဲမုၢ်မုၢ်ဒိၣ်ဒိၣ်လီၤ. ခီဖျိလၢအဝဲဒၣ်န့ၣ် ဟဲအိၣ်လၢဟီၣ်ခိၣ်ချၢသနာ်က့ဒီး တမၤအၢမၤသီတၢ်ဘၣ်, မၤဂ့ၤမၤဝီတၢ်အဃိသတးဒီး အပၢ်သ့ၣ်တဖၣ်န့ၣ် သူၣ်ခုသးခုထွဲဝဲဒၣ်နီၢ်ဘီဖီအခံအဃိသတးဒီး အပၢ်န့ၣ် လုၢ်အီၣ်လုၢ်အီဝဲဒၣ် မၤဘူၣ်မၤဘါဝဲဒၣ် ကွဲဝဲဒၣ်ထံဖိကီၢ်ဖိလၢ မူခိၣ်သ့ၣ်တဖၣ်န့ၣ် ဟဲအီၣ်ဟဲအီဒၣ် ကလူးသ့ၣ်တဖၣ်န့ၣ် မုၢ်ဃါသ့ၣ်တဖၣ်န့ၣ် ဟဲအီၣ်ဟဲအီဒၣ် မၤလၤကပီၤဝဲဒၣ်အဖိမုၣ်လၢ တၢ်လၤကပီၤဂ့ၤဂ့ၤဝါဝါဒီး အသွဲၣ်သ့ၣ်အိၣ်မုာ်အိၣ်ခုၣ်က့ၤဝဲလၢမူခိၣ်န့ၣ် မ့မ့ၢ်လၢဖံဒီးဖုခံဂၤန့ၣ် တၢ်ကီတၢ်ခဲတၢ်ကိၢ်တၢ်ဂီၤ လၢကဘၣ်လုၢ်အီၣ်အသးသမူတနံၤဂီၤတနံၤဂီၤတအိၣ်လၢၤဘၣ်. ခီဖျိလၢအိၣ်ဝဲဒၣ်ဒီး တၢ်ထူးတၢ်တီၤအါအါဂီၢ်ဂီၢ်အဃိသတးဒီး အိၣ်ဘီအိၣ်ညီ အိၣ်မုာ်အိၣ်ခုၣ်ခံဂၤန့ၣ်ဒီးကတၢၢ်ဝဲဒၣ်န့ၣ် ယပူၤန့ၣ် တၢ်ဘျုးဒိၣ်မးလီၤ. ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ် လၢသုဒိကနၣ်ဘၣ်ယပူၤအဃိန့ၣ်လီၤ. တၢ်ဘျုးဒိၣ်မးလီၤ.